ဂ့ၤ တမူတကိး ဒီပုၢ်ဒီဝဲၢ် ပှၤလၢအကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤဒဲးနီၤ. တဟါအံၤ ယဟံးန့ၢ်ဝဲဒၣ်တၢ်ကစီၣ်လၢကညီအတၢ်ကစီၣ်တခါ KIC နီၤ, အဝဲကွဲးဖျါထီၣ်ဝဲဒၣ် တၢ်ကီတၢ်ခဲနီၤ လၢအကဲထီၣ်ဝဲဒၣ်အသးလၢကညီကီၢ်ပူၤ ဘၣ်ထွဲဘၣ်ဃးလိာ်သးဒီးတၢ်ပံးဃာ်ဝဲဒၣ်ကျဲနီၤ, ခိသူခိၣ်ကျဲမ့ၢ်ဂ့ၤ ထံကျဲသ့ၣ်တဖၣ်မ့ၢ်ဂ့ၤ. အဃိသတးဒီးန့ၣ်ဒီး တၢ်ကစီၣ်တခါအံၤ ယဖးကွၢ်ဝံၤန့ၣ်ဒီး ဒုးကဲထီၣ်ဝဲတၢ်ကီတၢ်ခဲလၢပှၤကမျၢၢ်နီၤသ့ၣ်တဖၣ်န့ၣ် အဂီၢ်ဒိၣ်မးနီၤ. နပံးဃာ်ခိသူခိၣ်ကျဲ ဒီးပံးဃာ်ဒီးထံကျဲခဲလၢာ်ဘျီတၢ် တၢ်ကီအိၣ်ဝဲနီၤ, တၢ်ကီအိၣ်ထီၣ်လီၤ. နစံၣ်ထီၣ်နစံၣ်လီၤ နဟးထီၣ်နဟးလီၤဒီး တၢ်ပှၤဘၣ်သူဝဲကျဲခံခါန့ၣ်နီၤ, ပကဘီယူၤတအိၣ်ဘၣ် ပဟးလၢကလံၤကျါတသ့ဒံးဘၣ်နီၤ. မ့ၢ်နမ့ၢ်ဟး ဟးလၢကလံၤကျါမ့ၢ်သ့န့ၣ်ဒီး နပံးဃာ်ခိသူခိၣ်ဒီးနပံးဃာ်ထံကျဲန့ၣ်ဒုးသ့မး. အအံၤခါဒီးတၢ်ခိသူခိၣ်နကမၤကၢလီၤ နကစၢထီၣ်န အဝဲဒၣ်ဖံဘၣ်ခိၣ် အဝဲနကံၢ်ကါထံး ဝံသးစူၤတမ့ၢ်ဘၣ် နကံၢ်လၤပူၤနီၤ, ဒီးကီၢ်လဲၢ်နကယူၤဒ်သိးဒီးထိၣ်ဒီးအလဲၤသးတသ့က့ၤဘၣ်နီၤ. အဃိသတးဒီးန့ၣ် ကဲထီၣ်တၢ်ကီတၢ်ခဲဒိၣ်မးနီၤ လၢပှၤကမျၢၢ်သ့ၣ်တဖၣ်အဂီၢ်န့ၣ်လီၤ. KIC ကွဲးလီၤတၢ်ကစီၣ်တခါအံၤန့ၣ် အခိၣ်တီတဲဝဲဒၣ် ဖၣ်ပူၣ်ဝ့ၢ်ပူၤ ခီဖျိ ဝံသးစူၤ ဖၣ်ပူၣ်ဝ့ၢ်ပူၤ ခိကျဲ ထံကျဲ ခံခါလၢာ် ပယီၤသုးဒီး BGF တပျဲပှၤစိာ်ထီၣ်စိာ်လီၤတၢ်အီၣ်တၢ်အီလၢၤဘၣ်. အဝဲအံၤန့ၣ် ဖီၣ်ဃံးဝဲဒၣ်ပှၤသဝီဖိလၢအအိၣ်လၢလီၢ်ကဝီၤဖဲန့ၣ်သ့ၣ်တဖၣ် ဘၣ်ဃးဒီးတၢ်အီၣ်တၢ်အီ နစိာ်တၢ်အီၣ်တၢ်အီတသ့ဘၣ်နီၤ, လၢခိသူခိၣ်အကျဲမ့ၢ်ဂ့ၤ လၢထံအကျဲမ့ၢ်ဂ့ၤ တဲဝဲဒၣ်ဒ်န့ၣ်. တၢ်ကစီၣ်န့ၣ် ကွဲးဝဲဒၣ်ဖဲလါယူၤလံ 28 သီ 2023 နံၣ်နီၤ, ဖဲမဟါတနံၤတနံၤညါ 29 သီလံနီၤ, တပျဲဝဲဒၣ် ပှၤသဝီဖိ ပှၤဝ့ၢ်ဖိ ဖဲန့ၣ်သ့ၣ်တဖၣ်န့ၣ် စိာ်ထီၣ်စိာ်လီၤတၢ်အီၣ်တၢ်အီဘၣ်နီၤ, လၢခိသူခိၣ်အကျဲမ့ၢ်ဂ့ၤ လၢထံအကျဲမ့ၢ်ဂ့ၤ တဲဝဲဒၣ်ဒ်န့ၣ် စိာ်တၢ်အီၣ်တန့ၢ်ဘၣ်. ဒီးတၢ်အီၣ်ဒုးမ့ၢ်တၢ်လၢအရ့ဒိၣ်ကတၢၢ်လီၤဒီး စိာ်တန့ၢ်လၢၤဘျီမၤကစၢ်လံတၢ်ခါအံၤနီၤ, တၢ်ကွၢ်စးလၢကၠီနၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲလၢကညီကီၢ်စဲၣ်ဖၣ်ပူၣ်ဝ့ၢ်ပူၤ စးထီၣ်ဖဲတလါအံၤ လါယူၤလံထီၣ်တဝာ်အခါန့ၣ် ပယီၤသုးဒီးသုးခိးကီၢ်ဆၢ BGF ပံးဃာ်ဝဲထံကျဲ ခိကျဲခံခါလၢာ်လံ, ဒီးတပျဲပှၤစိာ်ထီၣ်စိာ်လီၤတၢ်အီၣ်တၢ်အီလၢၤဘၣ်အဂ့ၢ်န့ၣ် ဖၣ်ပူၣ်လီၢ်ကဝီၤကမျၢၢ်တဂၤစံးဝဲန့ၣ်လီၤ. အဝဲအံၤန့ၣ် တမ့ၢ်ပှၤသဝီဖိ ခံအူကးကီးထီၣ်ဘၣ်နီၤ, အဝဲအံၤမ့ၢ်ဝဲဒၣ်သဝီဖိတဂၤတၢ်တူၢ်ဘၣ်ဒီးအဝဲကတိၤပာ်ဖျါထီၣ်ဝဲဒၣ်လီၤ. နီၤ တၢ်လီၢ်တၢ်ကျဲန့ၣ် တဲဝဲဒၣ်ဖၣ်ပူၣ်ဝ့ၢ်ပူၤနီၤ, ကွဲးတဲဖျါထီၣ်ဝဲဒၣ်လိၤလိၤလီၤ ပယီၤသုးဒီး BGF တဲဝဲဒၣ်နီၤ, ပံးဃာ်ဝဲဒၣ်ခိကျဲထံကျဲခဲလၢာ်ခဲဆ့ စိာ်ထီၣ်စိာ်လီၤတၢ်အီၣ်တန့ၢ်ဘၣ် တဲဝဲဒၣ်ဒ်န့ၣ်. မၤကယၢ်လီၤန့ၣ် တၢ်ကီဖးဒိၣ်နီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ ဟီၣ်ကဝီၤဖဲန့ၣ်အပူၤ လၢညါန့ၣ် တၢ်ပံးဃာ်ဝဲခိကျဲ ဒီးတၢ်ပျဲကမျၢၢ်စိာ်ထီၣ်စိာ်လီၤက့ၤ တၢ်လၢထံကျဲ ဘၣ်ဆၣ်တကီၢ်ခါခဲအံၤ ပယီၤသုးပာ်ဖှိၣ်တဖၣ်အံၤ ခိကျဲမ့ၢ်ဂ့ၤ ထံကျဲမ့ၢ်ဂ့ၤ ပံးဃာ်ဝဲခံခါလၢာ်အဃိလံ, အဃိ လီၢ်ကဝီၤကမျၢၢ်တဖၣ် ဘၣ်ယိၣ်ဝဲလၢဂံၢ်ခီၣ်ထံးတၢ်အီၣ်တၢ်အီကလီၤတူာ်ဝဲအဂ့ၢ်န့ၣ် ဖၣ်ပူၣ်လီၢ်ကဝီၤကမျၢၢ်တဂၤစံးဝဲဒ်အံၤန့ၣ်လီၤ. ဒီးနပံးဃာ်ဘျီဒုးတၢ် နစိာ်ထီၣ်စိာ်လီၤတၢ်အီၣ်တန့ၢ်ဘၣ် နကလဲၤအီၣ်က့ၤတၢ်အီၣ်ဖဲလဲၣ်. နဟုသးအိၣ်တ့ၢ်မ့ၢ်အါလၢဘုဖီပူၤဒုး ပကတဲတမံၤ ယဆိကမိၣ်သးပှၤ လၢအဘုဖီဒုးအိၣ်တမ့ၢ်ကိးဂၤဒဲးဘၣ်, တမ့ၢ်ကိးဂၤဒဲးဘၣ်. အဃိသတးတၢ်စိာ်ထီၣ်စိာ်လီၤတၢ်အီၣ်တခါအံၤ ပှၤကမျၢၢ်ပှၤသဝီဖိတနီၤဘၣ်ယိၣ်ဝဲဒၣ်လၢတၢ်အီၣ်ကလီၤတူာ်တဲဝဲ, ဒီးလီၤတူာ်တၢ်ခီဒီးတၢ်မ့ၢ်န့ၣ် တၢ်နဘၣ်အီၣ်ကိးမုၢ်နံၤ အစှၤကတၢၢ်န့ၣ် တဘျီန့ၣ်နဘၣ်အီၣ်နီၤ အစှၤကတၢၢ်လီၤ. ဒ်ညီနုၢ်အသိး တနီၤနီၤအီၣ်ဝဲဒၣ်ခံဘျီ, တနီၤနီၤန့ၣ် တပျ့ၤဝဲသၢဘျီ, တနီၤနီၤန့ၣ် မုၢ်နၤခီမုၢ်နၤမ့ၢ်ယီၤန့ၣ် တပျ့ၤဝဲချုးတဘျီဒံး လွံၢ်ဘျီထံဃီန့ၣ်. အဃိသတးဒီးန့ၣ်ဒီး လၢပှၤအီၣ်မဲာ်ဆူၣ်သ့ၣ်တဖၣ်အဂီၢ်ဒီး ဆိကမိၣ်သးတၢ်ကီတၢ်ခဲဖးဒိၣ်လံနီၤ ဆၢကတီၢ်ခါခါအံၤန့ၣ် ကဲပကလဲၤကနၣ်ကွၢ် အဝဲပှၤလၢအပာ်ဖျါထီၣ်တဂၤတဲဝဲဒၣ်ဒ်အံၤ, အဝဲစံးဝဲလၢချံသန့ ခိကျဲတအိးထီၣ်နီတခါဒံးဘၣ် ပှၤပံးဃာ်ဝဲမ့ၢ်နီၤ, မ့မ့ၢ်ဟုသးခီန့ၣ် ပှၤလဲၤဟံးန့ၢ်အီၤ ပှၤလဲၤဟံးန့ၢ်နီၤလီၤအီၣ် လၢပှၤမၤစံာ်ဖိတဖၣ်အအိၣ်န့ၣ်လီၤမ့ၢ်နီၤ. ချံသန့နာ်က့ ပံးဝဲ, သိလ့ၣ်ကျဲစ့ၢ်ကီးပံးဝဲလီၤ. ချံတအိၣ် သိလ့ၣ်တအိၣ်ဘၣ်အဃိ တၢ်ဟဲနုာ်လီၤတအိၣ်တမံၤ, တၢ်ဟဲနုာ်လီၤတအိၣ်တမံၤလၢၤဘၣ်, နီတမံၤလၢၤဘၣ်, ဘၣ်ဒီးယဆိကမိၣ်ယၤန့ၣ် အဝဲသ့ၣ်မ့ၢ်အိးထီၣ်ခိကျဲ ထံကျဲမး ပှၤလဲၤသ့မ့ၢ်နီၤ, ကိးဘျီဒဲးန့ၣ် လဲၤလၢချံန့ၢ်ဒံး, ခဲအံၤ လ့ၤတက့ၤ, တၢ်လ့ထီၣ်လ့လိာ်တန့ၢ်လၢၤဘၣ်. မ့ၢ်ကပံာ်ဝဲတုၤဆံးယံာ်လဲၣ်ဒုးတသ့ၣ်ညါဒံးဘၣ်. မ့မ့ၢ်လၢဟုသးခီဒုး တၢ်ကီတၢ်ခဲအိၣ်လီၤ. လီၤလီၤဆဲးခဲအံၤ တၢ်အီၣ်တၢ်အီလၢပလဲၤထုးဃာ်လၢညါတဖၣ်န့ၣ် အိၣ်ဒံးအဃိ ပအီၣ်သ့ဒံးမ့ၢ်နီၤ, အဂ့ၢ်န့ၣ် စံးဝဲန့ၣ်လီၤ. အဝဲအံၤန့ၣ် ပှၤသဝီဖိလၢအိၣ်ဖဲန့ၣ်သ့ၣ်တဖၣ် အတၢ်တူၢ်ဘၣ်အတၢ်ကိးဘၣ်ဒီးကတိၤပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် ချံကျဲ ခိကျဲသ့ၣ်တဖၣ် လ့ထီၣ်လ့လိာ်တသ့ဘၣ်ဒီးတဲဝဲဒၣ်တၢ်အီၣ်တၢ်အီခါခါအံၤန့ၣ်ဒီး အိၣ်ဒၣ်တၢ်ဘၣ်လဲၤဟံးအီၣ်ဝဲဒၣ်ပှၤလၢအမၤစံာ်သ့ၣ်တဖၣ်န့ၣ်အိၣ်လီၤ. သီၣ်ဘၣ်ယၤဒ်န့ၣ် အဃိသတးဒီးန့ၣ်ဒီး လၢခူပူၤဝ့ၢ်ပူၤဒီး တၢ်အီၣ်လၢအိၣ်တ့ၢ်က့ၤတနီၤန့ၣ်ဒီး အခီပညီသူဝဲလဲၤပှ့ၤဃာ်ဝဲဒၣ်လၢညါ ဟဲက့ၤဒီးပာ်ဃာ်ဝဲဒၣ်အိၣ်တ့ၢ်ဒံးအဃိဒီးအီၣ်ဘၣ်ဒံးလီၤ. နအီၣ်အီၣ်မ့ၢ်လၢာ်ဘျီဒုး တၢ်တခါအံၤဒုး အမိၢ်တအဲၣ်လိာ်လၢၤဘၣ်. ယဆိကမိၣ်သးအဝဲအံၤကဲဝဲဒၣ်တၢ်ဖီၣ်ဃံးတၢ်ဘံၣ်ဖျိးထီၣ်ဝဲဒၣ် ပှၤကမျၢၢ်လၢကျဲတဘိစ့ၢ်ကီး တၢ်အီၣ်တၢ်အီမ့ၢ်တအိၣ်ဘၣ် ယဆိကမိၣ်သးနၤဖျိးယၤဖျိးလီၤ တၢ်တခါအံၤ ကဲတၢ်နီၢ်စံၣ်ကွံာ် ကဟံးပှၤတၢ်လီၢ်တၢ်ကျဲအတဲတဘၣ်ဘၣ်. နမ့ၢ်ဘၣ်ဒိအကဒါက့ၤလၢအကျဲန့ၣ်သ့ အကျဲလၢအဘိဘိလီၤ. ဒီးယဆိကမိၣ်သးအသူၣ်မ့ၢ်ဘၣ်ထီၣ်အသးမ့ၢ်သ့ထီၣ်ဒီး မ့ၢ်အိးထီၣ်ကဒါက့ၤကျဲ လၢပှၤကမျၢၢ်ဖိသ့ၣ်တဖၣ်အဂီၢ်ဒီး ကမ့ၢ်တၢ်ဘျုးတၢ်ဖှိၣ်လီၤ. မၤတဘၣ်ဘၣ်. ပယီၤမ့ၢ်ဂ့ၤအီၣ်မ့ၤ, BGF နာ်က့ဒီးအီၣ်မ့ၤ, ကီၢ်သူလ့ၤဒီးအီၣ်မ့ၤလီၤ. အဃိသတးဒီးန့ၣ် ပခးလိာ်သးထုထုထုသနာ်က့န့ၣ် ပှၤခးတၢ်သ့ၣ်တဖၣ်န့ၣ် အီၣ်မ့ၤကိးဂၤဒဲးလီၤ. အဃိသတးနမၤတံာ်တာ်လိာ်သးလၢတၢ်အီၣ်တၢ်အီကျဲယဲအံၤ ကွၢ်ကးဝဲသုပှၤတဂၤ နမၤကန့ၣ်နဲဒၣ်နအိၣ်ဒီးကျိနအိၣ်ဒီးနဝၣ်နထုးန့ၣ် ပှၤဝဲပှၤကျိပှၤဝၣ်တအိၣ်ဘၣ် နတဟ့ၣ်တၢ်ခွဲးတၢ်ယာ်လၢပှၤထုးထီၣ်ထုးလီၤဟုသးဘၣ် ပှၤကလဲၤအီၣ်မတၤဒုလဲၣ်ပှၤတဂၤ ဒိသူၣ်ဒိသးကွၢ်တၢ်တစဲးဖိနီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဒ် လၢန့ၣ်အမဲာ်ညါ ဒူသဝီလၢအအိၣ်ဘူးဖၣ်ပူၣ်ကီၢ်ဆၣ်သ့ၣ်တဖၣ်အံၤ တၢ်ပံးဃာ်ဝဲခံခါလၢာ်တကးဒံးဘၣ်အမဲာ်ညါ တၢ်ပံးဃာ်ဃုာ်စ့ၢ်ကီးဝဲ လီမ့ၣ်အူဒီးလီၤတဲကၠိအကျိ internet အကျိသ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤကမျၢၢ်အအိၣ်န့ၣ်လီၤ. ပံးလၢပံးကၠီ, ပံးတၢ်အီၣ်ပံးတၢ်အီ စံၣ်ထီၣ်လၢထံကျါတန့ၢ် စံၣ်လီၤလၢထံကျါတန့ၢ်, လၢခိၣ်သူခိၣ်တန့ၢ် ဝံၤဘျီန့ၣ်ဒီး တဲဝဲဒၣ်ပံးဃာ်ဝဲဒၣ်ဃုာ်ဒီး လီၤတဲကၠိဒီးလီၤမ့ၣ်ပျီရှဲဒီး internet လၢကၠီဖဲရ့ ဘၣ်ဒီးကပာ်ခံသူက့ၤဝဲဒၣ်ပှၤသ့ၣ်တဖၣ်န့ၣ်လၢ ပကတဲတ့ၢ်မး လၢတၢ်ခံသူအကျါကန့ၣ်လီၤ. တဘၣ်ဆဲးကျိးဆဲးကျၢဒီးပှၤဂုၤပှၤဂၤလၢတဂ့ၤ. အဝဲအံၤန့ၣ်မ့ၢ်ဝဲဒၣ်တၢ်မၤလီၤကတုာ်တၢ်မၤဂုၤလီၤကဒါက့ၤထံကီၢ်အတၢ်လဲၤထီၣ်လဲၤထီအခံ, ကီၢ်တဘ့ၣ်ဘၣ်တဘ့ၣ်န့ၣ် ပှၤဆၢမုၢ်လၢ်လၢထံကီၢ်န့ၣ် ကလဲၤထီၣ်လဲၤထီကိးဘ့ၣ်ဒဲးလီၤ. ပှၤဒူဖိသဝီဖိကအီၣ်ကုာ်ကအီၣ်ပှဲၤကအီၣ်ဘၣ်အဂီၢ် ထံတအိၣ်နိတအိၣ်ဘၣ် ပဒိၣ်ပဒိၣ်ပပှၢ်သ့ၣ်တဖၣ်ဘၣ်ဂုာ်ကျဲးစၢး ဒ်သိးဒီးထံကဟဲ မ့ၣ်အူကဟဲ internet ကန့ၢ် အအံၤခါအဝဲလဲၤမၤဝဲဒၣ် နးလီၤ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 ဝဲဒၣ်ရုၢ်ရုၢ်န့ၣ်လီၤ. အဃိသတးဒီးန့ၣ်ဒီး မၤတဘၣ်လၢၤဘၣ်. အဝဲအံၤကဲဝဲဒၣ်ပှၤလၢအကိးလီၤသးလၢပှၤပၢထံအီၣ်ကီၢ်သ့ၣ်တဖၣ်အတၢ်ဖံးတၢ်မၤ, နမ့ၢ်န့ၢ်ပှၤပၢထံအီၣ်ကီၢ်ဒံးဒုးနးပှၤကမျၢၢ်လီၤ. နကၠီၣ်ထီၣ်မဲာ်ကၠီၣ်ထီၣ်နါ နအိးထီၣ်နခးတသ့နီတဘျီလၢၤဘၣ်. ကွဲးကဒီးဝဲဒၣ်ဒ်အံၤ, ခိကျဲဒီးတန့ၢ်ထံကျဲဒီးပံးဃာ်အဃိ ကဲထီၣ်တၢ်ကီတၢ်ခဲဖးဒိၣ်ညါမ့ၢ်နီၤ, လၢခံဒုးကအီၣ်ဘၣ်မ့ၤအဂီၢ် ကဘၣ်ဟးဃုအီၣ်ဖးကီညါ အီၣ်ဘၣ်မ့ၤအဂီၢ်ဟးဃုအီၣ်ဖးကီန့ၣ် တဲရ့ၣ်လၢကလီၤဒိဆိလၢဟးဃုအီၣ်က့ၤတၢ်တကဲလၢၤဘၣ်အခါန့ၣ်, ခဲအံၤစ့ၢ်ကီး တၢ်ပှ့ၤထီၣ်လံ ပှၤစူၤ တၢ်စူၤစှၤအဃိ ပှၤမၤအီၣ်စံာ်ဖိတဖၣ်အံၤ ကသူၣ်ဘုအဂီၢ်ထံတအိၣ်ဘၣ်. ဟုသး 24 တလီၢ်တထၢၣ်န့ၣ် အပှ့ၤထီၣ်တုၤလၢတကလီ 400 ကး လၢညါခါ 800 လီၤ. အဂ့ၢ်န့ၣ် စံးဘၣ် KIC ကညီတၢ်ကစီၣ်န့ၣ်လီၤ. ဟုသးအပှ့ၤထီၣ်ဘူးကဖးဖီလံ, လၢညါန့ၣ် တတဲ 800 ခါခါအံၤ တတဲတကလီဒီး 400 လံ ပုၢ်ဖိဝဲၢ်ဖိ, နစ့မ့ၢ်တအိၣ်ဘၣ်ဒီး နဟုးဖၢတပှဲၤဘၣ် တၢ်တခါအံၤ, ဘၣ်ဃးလၢတၢ်အီၣ်တၢ်အီတခါန့ၣ် ပှၤမၤဃံးလိာ်သး မ့ၢ်တၢ်လၢ ယတူၢ်တန့ၢ်ဘၣ် မ့ၢ်တဲလိၤလိၤနီၤ, တၢ်လၢပှၤကညီန့ၣ် ကဘၣ်အီၣ်မ့ၤလီၤ. တၢ်စံၣ်ညီၣ်လၢဟီၣ်ခိၣ်ဒီဖျၢၣ်အဖီခိၣ်န့ၣ် တဒုးအီၣ်တၢ်အီၣ်တၢ်အီဘၣ်တခါန့ၣ် ယဲယတူၢ်တန့ၢ်ဘၣ်. အခီပညီပှၤကညီန့ၣ် အခါဘၣ်ဒီးကဘၣ်အီၣ်လီၤ, သၣ်ဝံၤဒီးကဘၣ်အီၣ်လီၤ. နလဲၤပံးဃာ်ကျဲယဲၢ်ပှၤကလဲၤအီၣ်က့ၤမတၤဒ်လဲၣ်, တၢ်ကွၢ်စး ဝံၤဘျီန့ၣ် ကွဲးကဒီးဝဲဒၣ်ဒ်အံၤ, ခီဖျိ တၢ်ပံးဃာ်ဝဲဖၣ်ပူၣ်ဟီၣ်ကဝီၤတၢ် စိာ်ထီၣ်စိာ်လီၤတၢ်အီၣ်တၢ်အီကျဲဒ်အံၤအဖီခိၣ် လီၢ်ကဝီၤကမျၢၢ်လၢအအိၣ်ခိခိၣ်ဒူသဝီပူၤတဖၣ်အံၤ ဟးထီၣ်က့ၤလီၤတသ့ဘၣ်အဃိ ဘၣ်ယိၣ်ဝဲလၢပနံာ်တၢ်ဖိတၢ်လံၤ တဟဲလီၤဝဲလၢၤဘၣ်အဂ့ၢ်န့ၣ် ဖၣ်ပူၣ်လီၢ်ကဝီၤကမျၢၢ်စံးဝဲန့ၣ်လီၤ. ဒီးပှၤပံးဝဲဒၣ်ဒ်န့ၣ် ဟဲလီၤကသ့ဝဲလဲၣ် ပှၤတဂၤန့ၣ် တၢ်ပှၤတအဲၣ်ဘုဘ့ၣ်ဘုသးတၢ်အီၣ်တၢ်အီနုာ်လီၤလၢဝ့ၢ်ပူၤဘၣ်န့ၣ်ဒီး ပှၤကပာ်သံပှၤဒီတဝ့ၢ်လီၤသုတၢ်အံၤ ဃုကျဲခီဒီပုၢ်ဒီဝဲၢ်သ့ၣ် ယဆိကမိၣ်သး ဃုကျဲခီ အိၣ်လဲၤလူၤဖဲန့ၣ်ဒုးကဲထီၣ်ဘၣ် ကပံးထီၣ်ပှဲၤသီလဲၣ်တဲတဘၣ်ဘၣ်. မ့ၢ်ပံးက့ၤဝဲတတဲာ်တတီၤဒီး ပကတဲတ့ၢ်မးလၢတူၢ်န့ၣ်ဒံးဧါ, နပံးဖးထီဒီး ကဲထီၣ်ဘၣ် တၢ်မ့ၢ်ပှၤကဘၣ်အိၣ်ကိးမုၢ်နံၤလီၤ. နမၢပှၤအီၣ်မ့ၤ 4 သီတဘျီ 5 သီတဘျီ အလဲၤသးတသ့ဘၣ်တၢ်တခါန့ၣ်လီၤ. ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါ ဖၣ်ပူၣ်ဝ့ၢ်ကျဲလၢတၢ်ပံးဃာ်ဝဲအံၤ အိၣ်ဝဲဒၣ်လၢ KNU ကညီဒီကလုာ်စၢဖှိၣ်ကရၢ မုၢ်တြီၢ်ကီၢ်ရ့ၣ် တၢ်တခါယဲနီၤ မ့ၢ်မုၢ်တြီၢ် မ့ၢ်မုၢ်တြီၢ်ဃီလဲၣ်နၤ ယကနၣ်တသ့ဘၣ် မ့ၢ်မၤလၢက့ၣ်အိၣ်ဒီးပဖးကသီၣ်လၢမုၢ်တြီၢ်မး အအံၤခါမၤလၢအၢသံဘၣ်နဖးသီၣ်လၢမုၢ်တြီၢ်န့ၣ် OK မုၢ်တြီၢ်ဒီးမုၢ်တြီၢ် မုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤပူၤ ဒီးတၢ်ဒုးကဲထီၣ်ဝဲလၢပယီၤသုးဒီးဟီၣ်ကဝီၤကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးပာ်ဖှိၣ်အဘၢၣ်စၢၤအိၣ်ဝဲတလီၢ်လီၢ်န့ၣ်လီၤ. ဒ်န့ၣ်အသိး ပယီၤသုးအံၤ ဒိလီၤအဒိးလီၤဃာ်ဝဲဟီၣ်လာ်မ့ၣ်ပိၢ်လၢဖၣ်ပူၣ် ကမၤမိၢ်ကျဲဒီးတကျိၤအိၣ်စ့ၢ်ကီးဝဲအဂ့ၢ်န့ၣ် KNU တကပၤစံးဝဲန့ၣ်လီၤ. တၢ်တခါအံၤ အဝဲဒၣ်လၢကျဲမုၢ်ကျဲဘိသနာ်က့ တၢ်လၢအဝဲဒၣ် တၢ်လီၢ်လၢပှၤပံးဃာ်ဝဲဒၣ်ကျဲန့ၣ်ဒီး အိၣ်ဝဲဒၣ်လၢသုးက့ယဲၢ်အတၢ်ပၢတကပၤတဲဝဲဒၣ်ဒ်န့ၣ် ပံးဃာ်ဝဲကျဲလၢပှၤစံၣ်ထီၣ်စံၣ်လီၤတန့ၢ်ဘၣ်အမဲာ်ညါန့ၣ် တဲဝဲဒၣ်ကျဲမုၢ်ပူၤလဲၣ်လဲၤဒိးလီၤဃာ်မ့ၣ်ပိၢ် ဒီးတၢ်တခါအံၤတၢ်ပလၢၢ်လိာ်ဝဲဖဲန့ၣ် နဟးလၢခီဒီးနဟးတဘူၣ်လၢၤ ဒီးတၢ်ပှၤဒိးလီၤဃာ်မ့ၣ်ပိၢ်တၢ်မ့ၢ်န့ၣ်တၢ် နယီၢ်ဘၣ်တမ့ၢ်တၢ်ဂ့ၤဘၣ်, တမ့ၢ်နခီၣ်ညါသးသးဂ့ၤတမ့ၢ်ဘၣ် လီၤမၢ်ဒီတပၤလီၤ ဘၣ်တဘၣ်မ့ၢ်ဆူၣ်ဘျၢၣ်ဘျၢၣ်န့ၣ်တၢ် နအိၣ်တ့ၢ်လၢၤဖဲန့ၣ်လီၤ. အဝဲအံၤန့ၣ်ဒီး အဝဲမ့ၢ်ဝဲဒၣ်တၢ်ကီတၢ်ခဲ ဒီးလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်ဒ်အံၤ ဒူသဝီလၢအိၣ်ဟီၣ်ကဝီၤဖဲန့ၣ်အပူၤတဖၣ်စ့ၢ်ကီး ခီဖျိကဘီယူၤဟဲခးလီၤတၢ် ပယီၤသုးခးလီၤကျိဖးဒိၣ်အဃိ ကမျၢၢ်အဟံၣ်အဃီ ကၠိတၢ်သူၣ်ထီၣ် တၢ်ဘါယွၤသရိာ်ဟးဂူာ်ဟးဂီၤအိၣ်ဝဲ ဒီးလီၢ်ကဝီၤကမျၢၢ်တဖၣ်စ့ၢ်ကီး ဘၣ်ဃ့ၢ်မှံဟးဖျိးဝဲတုၤလၢခဲအံၤတစုအဂ့ၢ်န့ၣ် သ့ၣ်ညါဘၣ်လၢဟီၣ်ကဝီၤဂံၢ်ခီၣ်ထံးတၢ်ကစီၣ်အအိၣ်န့ၣ်လီၤ. အဝဲအံၤန့ၣ်ဒီး ပကတဲတ့ၢ်မးလၢထံကီၢ်ဝဲအံၤန့ၣ် လၢကမုာ်ထီၣ်ကခုၣ်ထီၣ်အဂီၢ်န့ၣ် ယဆိကမိၣ်သးတမ့ၢ်တၢ်လၢအညီဒံးဘၣ်. အဃိသတးဒီးန့ၣ်ဒီး မၤတဘၣ်ဘၣ် ပဆၢမုၢ်လၢ်လၢမုၢ်တနံၤ အဝဲဒၣ်ယွၤ ကဃၣ်လိၤဝံၣ်လိၤက့ၤဝဲဒၣ် ပှၤလၢအပၢထံအီၣ်ကီၢ် မ့ၢ် online မ့ၢ်ဂ့ၤ မ့ၢ် online အခံးမ့ၢ်လၢာ် ပှၤမ့ၢ်လၢထီၣ်သီတဂၤမ့ၢ်ဂ့ၤ ပဆၢမုၢ်လၢ်က့ၤလၢကန့ၢ်က့ၤဝဲဒၣ်ထံကီၢ်ခိၣ်နၢ်လၢအသူၣ်ဘျၢအသးဘၣ် လၢအသူၣ်လိၤအသးလိၤတဂၤ မ်အသုတမ့ၢ်ပှၤလၢအသူၣ်က့ၣ်လီၤဆွံသးက့ၣ်လီၤထီၣ်ကကအံၤတဂ့ၤ. တၢ်တခါအံၤဒ်မ့ၢ်တၢ်မၤနၢၤအီၣ်ဃီၣ် ကမျၢၢ်သ့ၣ်တဖၣ်တံတံနီၢ်နီၢ်လီၤ. ကမျၢၢ်အကျါန့ၣ်လဲၤယါလီၤဒီးကျိဖးဒိၣ်ဒီးကဘီယူၤန့ၣ် ပတထံၣ်ဘၣ်ပတသ့ဘၣ်နီတခဲနီတခီၣ်ဘၣ် လၢဟီၣ်ခိၣ်တဖျၢၣ်ဖီခိၣ်အံၤ အိၣ်ဒၣ်တၢ်ပယီၤကီၢ်တဘ့ၣ်အံၤလီၤ. ခးလီၤဝဲဒၣ်ဒီဒီနံၣ်လံန့ၣ် အမဲာ်တဆှးဘၣ်, အမဲာ်တဆှးဘၣ်, ဒီးအဝဲဒၣ် ပကတဲတ့ၢ်မးလၢခီဖျိလၢအမဲာ်တဆှးဘၣ်န့ၣ်ဒီး ခးလီၤဝဲထုးထုးမး, အတၢ်ဒိသူၣ်အတၢ်ဒိသးတအိၣ်ဘၣ်. တၢ်တခါအံၤန့ၣ်ဒီး မ့ၢ်တၢ်လၢ ပမ့ၢ်တဲလိၤလိၤန့ၣ် ပတူၢ်အီၤတန့ၢ်ဘၣ်. အဃိသတးခီဖျိလၢတၢ်ဂ့ၢ်တခါအံၤန့ၣ်ဒီး တမ့ၢ်လၢပပာ်ဒ့ၣ်ပာ်ကမၣ်လၢပခိၣ်ပနၢ်ဘၣ်နီၤ, ယဆိကမိၣ်သးကဘၣ်သီၣ်ထီၣ်သဲထီၣ်တစဲးခါနၤ, နမၤလၢ media ပူၤဒ်တၢ်နဝ့ၤဖးအီၤနာ်က့ တၢ်တမ့ၢ်တၢ်ဆါဘ့ၣ်ဆါကုဧါ, နတဲအီၤလဲၤလူၤသနာ်က့တၢ် တမ့ၢ်လၢကကနၣ်ဝဲက့က့ ကွၢ်နတဲကဲ တဲတလၢနခးလီၤလဲၣ်နာ်က့ တၢ်တဆါဘ့ၣ်ဆါကုဘၣ်. အဃိသတးဒီးန့ၣ် ယဆိကမိၣ်သးလၢပဖီခိၣ်မ့ၢ်နီၤ ပခိၣ်ပနၢ်မ့ၢ်ဟူးထီၣ်ဂဲၤထီၣ်က့ တစဲးဖိနီၤ ဆီၣ်သနံးကွၢ်ပယီၤသ့ၣ်တဖၣ်အံၤ လဲၤလၢကီၢ်ချၢမနုၤမတၤမ့ၢ်တုၤဒီး လဲၤတိၢ်လီၤကွၢ်သးဒီးခိၣ်နၢ် ထံဂုၤကီၢ်ဂၤအခိၣ်နၢ် လၢအဒိၣ်ထီၣ်မ့ၢ်တန့ၢ်ဘၣ်ဂ့ၤဒီး မၤယကွၢ်ဖဲ ပကတဲတ့ၢ်မးလၢတၢ်ဖီလာ်တဒူၣ်န့ၣ် နမ့ၢ်ဂုာ်ကျဲးစၢးကကါအံၤဘျီစဲးဘျီစဲးန့ၣ်ဒီး ယဆိကမိၣ်သးလၢပတၢ်ကီတၢ်ခဲဒီး ကအိၣ်လၢပှၤဂၤအတၢ်အံးတၢ်ကွၢ်ကၢ်သုနၤ နမၤကၢ်အံၤရုၢ်ရုၢ်ဒုးကဲထီၣ်ဘၣ် ထံသဘျ့ကီၢ်သဘျ့န့ၣ်တဲလၢတဂ့ၤ တၢ်တဃူတၢ်တဖိး အဝဲဒူၣ်မ့ၢ်ခး အဝဲဒူၣ်တခး အဝဲဒူၣ်မ့ၢ်ခး အဝဲဒူၣ်တခး တၢ်ကွၢ်ကၢ်လၢကၠီတၢ်တခါအံၤ နမၤစၢၤလၢန့ၣ်တဒူၣ်အိၣ်ကးလၢအံၤတဒူၣ်ဒီး တဲက့ၤလၢအဂ့ၢ်ကျိၤတသ့လၢၤဘၣ် တၢ်တခါအံၤ မ့ၢ်တဲတဲတဲဒီးထးခိၣ်လီၤဘှံးက့ၤ မၤတဘၣ်လၢၤဘၣ်. အဝဲအံၤန့ၣ်မ့ၢ်ဝဲဒၣ်တၢ်ကီတၢ်ခဲ လၢပှၤသဝီဖိလၢအိၣ်ဝဲဒၣ်လၢ ပထံလီၢ်ကီၢ်ပူၤသ့ၣ်တဖၣ် အတၢ်ဘၣ်ထံးဘၣ်သဂၢၢ်ဝဲဒၣ်န့ၣ်လီၤ. ကဲ မ့ၢ်တဲတထီလီၤ ထီနီၢ်ဆိလံအံၤန့ၣ် မၤကတၢၢ်ဆိဘၣ်စၢၤထဲထဲအံၤလီၤ. တၢ်ဘျုး.